Hello နံၤလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 7 သီ 2020 Monday မုၢ်ဆါမ့ၢ်နီၤ. ဒီးတၢ်ကစီၣ်လၢယအဲၣ်ဒိးဟ့ၣ်ခီဟ့ၣ်နီၤခဲအံၤန့ၣ် ပကကွၢ်စးကွၢ်ဝဲဒၣ်အမဲရကၤ အဝဲန့ၣ်တၢ်သဘံၣ်သဘုၣ်ဘၣ်ဃးဝဲဒၣ်လၢ BLM protest ဒီးအဝဲန့ၣ် တၢ်ကစီၣ်ဘၣ်ဃးဝဲဒၣ်လၢအဝဲန့ၣ် ကီၢ်ခိၣ်အဂ့ၢ်အကျိၤတစဲးတမှဲနီၤ. ဒီးယက share ဝဲဒၣ်ယ screen ဒီးသု ဒ်သိးသုကထံၣ်စ့ၢ်ကီးတၢ်ကစီၣ်သ့ၣ်တဖၣ်မ့ၢ်နီၤ. ဒီးအဝဲန့ၣ်မ့ၢ်လၢယ page အဝဲန့ၣ် Facebook page ပူၤ ယသကိးကလီၤဝါမုၢ်တဂၤ share ဝဲ, ဒီးအဆိကတၢၢ်န့ၣ် ပကကွၢ်ဆိဝဲဒၣ်လၢအဝဲန့ၣ် 2020 အဝဲန့ၣ် election တၢ်အိၣ်သးတစဲးဖိမ့ၢ်နီၤ. ဒီးခဲခဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Joe Biden န့ၣ်မ့ၢ်နီၤ လၢလါ July အပူၤန့ၣ်နီၤ အဝဲလဲၤဝဲဒၣ်လၢ Trump အမဲာ်ညါနီၤ 5 point မ့ၢ်နီၤ အဝဲန့ၣ်ဘၣ်ဃးဝဲဒၣ်လၢပှၤထိၣ်ကွၢ်ဒွးကွၢ်ဝဲဒၣ်လၢဒ်သိး ပှၤ support အီၤသ့ၣ်န့ၣ် အိၣ်ထဲလဲၣ်ထဲလဲၣ်မ့ၢ်နီၤ အဝဲလဲၤလၢ Trump အမဲာ်ညါတစဲးနီၤ ဒီးလၢအဝဲန့ၣ် ကီၢ်စဲၣ်ဒ်သိးအမ့ၢ်ဒ်သိး Texas လၢအမ့ၢ်ဝဲဒၣ် red state မ့ၢ်နီၤ red state န့ၣ် အကဲဝဲဒၣ် state လၢအဆီၣ်ထွဲဝဲဒၣ်အဝဲန့ၣ် Republican state လၢအမ့ၢ်ဒၣ် Republican နီၤ ဒ်လဲၣ်နီၤ တဲဝဲဒၣ်အဝဲန့ၣ် Joe Biden လဲၤလၢအမဲာ်ညါတစဲးဖိမ့ၢ်နီၤ ဒီးအဝဲန့ၣ် ဘၣ်တၢ်ပာ်ဖျါထီၣ်လၢ Dallas Morning News polls မ့ၢ်နီၤ လၢ Sunday ဖဲန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်နီၤ ဒီး Joe Biden န့ၣ်နီၤ တၢ်ဆီၣ်ထွဲန့ၣ် အိၣ်ဝဲဒၣ် 48% ဒီးအဝဲန့ၣ် Trump န့ၣ် အိၣ်ဝဲဒၣ် 46% မ့ၢ်နီၤ ဒီးပှၤကွၢ်ဝဲဒၣ်လၢပှၤခံဒူၣ်မ့ၢ်နီၤ လၢအမ့ၢ်ဒၣ် among larger group of registered vote နီၤ ပှၤလၢအဆဲးလီၤမံၤလၢက vote ဝဲဒၣ်တဖၣ်န့ၣ်နီၤ အဆီၣ်ထွဲဒၣ် Biden အိၣ်ဆံးအါလဲၣ် ဒီးပှၤလၢအတ register ဒံးဘၣ်ဆၣ်နီၤ အဆီၣ်ထွဲတဖၣ်န့ၣ် အိၣ်ဆံးအါလဲၣ်မ့ၢ်နီၤ ဒီးနကကွၢ်ဝဲဒၣ်လၢအဝဲန့ၣ် polling ဖဲဖဲအံၤမ့ၢ်နီၤ အဝဲပျးဝဲဒၣ်နီၤ How Donald Trump and Joe Biden are performing in Texas နီၤ အဝဲအံၤမ့ၢ်ဒၣ်လၢ Texas အဂီၢ်လီၤမ့ၢ်နီၤ ဒီး ခဲအံၤန့ၣ်နီၤ အဝဲန့ၣ်အဂီၢ်န့ၣ်ကဲဒၣ် Trump မ့ၢ်နီၤ လၢဖဲအံၤန့ၣ်အကွဲးလီၤဝဲနီၤ Trump န့ၣ်ကဲဝဲဒၣ်အဂီၢ် ဘျီမ့မ့ၢ်ဒၣ် Biden န့ၣ်နီၤ blue မ့ၢ်နီၤ လါအဲ blue ဒီးဖဲအံၤန့ၣ်နီၤ ဆံးဆံးဖိဘၣ်သ့ၣ်နကွၢ်တဖျါဘၣ်နီၤ ကွဲးလီၤဝဲဒၣ် among registered voters မ့ၢ်နီၤ ပှၤလၢအ register လၢကဟ့ၣ်တၢ်ဖးတဖၣ်မ့ၢ်နီၤ တၢ်ဆီၣ်ထွဲန့ၣ်အိၣ်ဆံးအါလဲၣ်နီၤ လၢအဝဲန့ၣ် Joe Biden န့ၣ် 44% နီၤ ဒီးအဝဲန့ၣ် Donald Trump န့ၣ် 43% တစဲးဖိလီၤနီၤ စဲးခံအသးတစဲးဖိလီၤ အါရှးလိာ်သးတစဲးဖိလီၤနီၤ ဒီးမ့မ့ၢ်ဝဲဒၣ်လၢ among အဝဲန့ၣ် likely voters မ့ၢ်နီၤ likely voters စံးတၢ်န့ၣ် ပှၤလၢကဟ့ၣ်တၢ်ဖးသ့ၣ်တဖၣ် ဘၣ်ဆၣ်ဒီးတ register ဒံးဘၣ်နီၤ ပှၤတဖၣ်န့ၣ်အဒုးအတၢ်ဆီၣ်ထွဲဒၣ်အဝဲန့ၣ် Trump န့ၣ်အိၣ်ဝဲဒၣ် 48 မျးကယၤ ဒီးအဝဲန့ၣ် Biden န့ၣ်အိၣ်ဝဲဒၣ် 46 မျးကယၤနီၤ အဃိသတးန့ၣ် လၢ Texas န့ၣ် ပတဲတၢ်လၢပှၤခံဂၤအံၤန့ၣ် မ့ၢ်မ့ၢ်လီၤမ့ၢ်နီၤ ယကွၢ်လၢအပိစၢ်န့ၣ်မ့ၢ်နီၤ ဒီး အဝဲန့ၣ်ဘၣ်ဃးဝဲဒၣ်လၢ polling လီၤမ့ၢ်နီၤ ဒီးပကကွၢ်စးဝဲတၢ်ဂ့ၢ်အဃၣ်ဃၢၤဘၣ်ဃးလၢ protest သ့ၣ်တဖၣ်နီၤ protest သ့ၣ်တဖၣ်န့ၣ်နီၤ အဝဲန့ၣ် လၢတၢ်လီၢ်တဘျုးတီၤနီၤ ဒီးအဝဲန့ၣ် တလီၤမၢ်ဒံးဘၣ်အမဲာ်ညါနီၤ အါထီၣ်နီၤ စးထီၣ်ဝဲဒၣ်လၢအဝဲန့ၣ် လါမ့ၤအပူၤလၢ George Floyd ဘၣ်တၢ်မၤသံဒီး ပိာ်ထွဲထီၣ်ခံတဆီတဆီန့ၣ်နီၤ protest န့ၣ် တပတုာ်နီတဘျီဘၣ်နီၤ ဒီးအဝဲန့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ BLM protest တဖၣ်န့ၣ်နီၤ မၤတံာ်တာ်ဝဲဒၣ်အဝဲန့ၣ် elderly outdoor dinners အဝဲန့ၣ် elderly န့ၣ် ပှၤသးပှၢ်မ့ၢ်ဧါနီၤ outdoor dinners န့ၣ် ဒ်သိးပှၤဆ့ၣ်နီၤအီၣ်ဒၣ်လၢတၢ်ချၢမ့ၢ်နီၤ အဝဲသ့ၣ်လဲၤမၤတံာ်တာ်ဝဲဒီးဆိၣ်တၢ်ထုတၢ်သ့ၣ်ဒ်န့ၣ်မ့ၢ်နီၤ ဒီး အဝဲန့ၣ်ပကကွၢ်စးကွၢ်ဝဲဒၣ်လၢအဝဲန့ၣ် video ပာ်ဖျါထီၣ်ဝဲဒၣ်ဖဲ အဝဲန့ၣ်တၢ်ဂီၤလၢပှၤဒိဝဲလၢတၢ်လီၢ်လၢအကဲထီၣ်တခါန့ၣ်နီၤ ဒီး video လၢအံၤနီၤ နသုကွၢ်ဖျါ အဝဲန့ၣ်နီၤ ပှၤဒိဝဲဒၣ်တၢ်ဂီၤဒီးလၢအံၤ okay, okay တၢ်တဂၤန့ၣ်နီၤ အဆိၣ်ဝဲဒၣ်သးပှၢ်ဆ့ၣ်နီၤအီၣ်ဒီးန့ၣ် okay အတဲဒၣ် F you နီၤ အဆိၣ်ဝဲဒၣ်အီၤမ့ၢ်နီၤ ဘျီဒ်န့ၣ် အတဲဝဲဖဲဒ်နတနၢ်ဟူဘၣ်နာ်က့ ဒ်သိးပှၤထၢတၢ်ကစီၣ်က့ၤ report ထီၣ်က့ၤဒၣ် အတဲဝဲဒၣ် နသုဒုးအိၣ်ထီၣ်ဝဲဒၣ်အဝဲန့ၣ် system တခါအံၤမ့ၢ်နီၤ system အဝဲတၢ်ဆီလီၤရ့ၣ်လီၤလၢ အအိၣ်ဝဲဒၣ်ဒီးတၢ်ကွၢ်တလီၤဝဲဒၣ်ကလုာ်ဒူၣ်ဆၢမ့ၢ်နီၤ လၢအံၤ ဟဲဃီၤကဒီးတဂၤလံနီၤ, လၢအဘီၣ်အုၣ်တဂၤအံၤကမၤဒ်လဲၣ်, အဝဲလဲၤအီၣ်ဝဲပှၤထံဃဲ, တၢ်ပာ်ကဲတအိၣ်နီတစဲး, လၢပှၤလဲၤဒိထီၣ်ဒီဒူၣ် ဆိကမိၣ်စၢ်ဝဲ နဆ့ၣ်နီၤအီၣ်ဒၣ် အေးဆေးဆေး ဒ်ကျိာ်ဒ်ကျါလီၤနီၤ, အဝဲန့ၣ်သးပှၢ်ယံၤနီၤ. တမၤနီတမံၤဘၣ် လၢန့ၣ်ပှၤဟဲမၤတံာ်တာ်အီၤနီၤ, ပှၤကပှံၢ်ဒီးဖးဒိၣ်က့နီၤ, ပှၤတဖၣ်အံၤတၢ်ပာ်ကဲတအိၣ်ဘၣ်နီၤ. ဘၣ်ဆၣ်ဒီးနကွၢ်ကဒီးလၢဖဲအံၤန့ၣ် ပှၤလၢအ protest လၢအတမၤနၢ်စိၤတၢ်တဒူၣ်န့ၣ် လဲၤဒ်ကျိၤဒ်ကျါလီၤလၢနံၤန့ၣ်နီၤ, တမၤနၢ်စိၤတၢ်ဘၣ်. ဒီးလၢအကျါန့ၣ်နီၤ ပှၤလၢဟါမၢ် မၤနၢ်စိၤတၢ် ဆိၣ်တၢ်ထုတၢ် ဟါမၢ်တံာ်တာ်ပှၤစ့ၢ်ကီးအိၣ်နီၤ. ဒီးလၢအံၤစ့ၢ်ကီးနီၤ, လၢအံၤစ့ၢ်ကီးတၢ်ဂီၤတခါအံၤစ့ၢ်ကီးနီၤ အကဲထီၣ်န့ၣ်လၢ Washington DC မ့ၢ်နီၤ, လၢမဟါကတနွံမ့ၢ်နီၤ, တဲဝဲဒၣ်လၢပှၤ protest တဖၣ်န့ၣ်နီၤ လၢ ပတဲတၢ်လဲၣ် ဟဲမၤတံာ်တာ်ပှၤလၢ restaurant ခီၣ်ထံးမ့ၢ်နီၤ, ပှၤအီၣ်တၢ်ဒ်ကျိၤဒ်ကျါလီၤနီၤ. ယဆိကမိၣ်တၢ်ဒုးန့ၣ် အဝဲတကြၢးမၤဘၣ်မ့ၢ်နီၤ, တမ့ၢ်တၢ်လၢအကြၢးဘၣ်လၢၤဘၣ်မ့ၢ်နီၤ. ကၠီညါလဲၤလူ exercise တခါအံၤ မ့မ့ၢ်တခါအံၤန့ၣ်လၢ Rochester နီၤ, Rochester လၢ New York အဝဲ trash ဝဲဒၣ် restaurant နီၤ, အမၤဟးဂီၤဝဲဒၣ်အဝဲန့ၣ် မၤတံာ်တာ်ဝဲဒၣ်ပှၤအီၣ်တၢ်သ့နီၤ, နကွၢ်စးဝဲပှၤအီၣ်တၢ်ဟဲကိးဃါလၢပှၤမ့ၢ်သးနီၤ, ဘျီဒ်န့ၣ် ဟးမၤဟးဂီၤဝဲဒၣ်ပှၤတၢ်ဖိတၢ်လံၤသ့ၣ်မတၤသ့ၣ် ဖးဆံးဧါ, ဖးဒိၣ်ဒီးလံဧါ. ပှၤဒိ camera အီၤဒီး ဒီဒူၣ် ပှၤထၢတၢ်ကစီၣ်ဒီးပာ်ယဲနီၤ, အိၣ်အိၣ် အကွံာ်အခိၣ် လၢအံၤတဂၤတဲအီၤ go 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 နီၤ, မ့ၢ်အတၢ်ဟးကွံာ်မ့ၢ်နီၤ. ယဆိကမိၣ်အသ့ၣ်တကြၢးမၤဒ်န့ၣ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် ကဘၣ်ဒိဝဲဒၣ်ပှၤဆဲးကစၢ်တဂၤန့ၣ်မ့ၢ်ဧါနီၤ, ခဲအံၤန့ၣ် တၢ်ကီတၢ်ခဲလၢအဝဲန့ၣ် မုၢ်ကျိၤဝဲၤကွာ်တလဲၤတၢ်ဘၣ်လီၢ်ဘၣ်စးဘၣ်နီၤ, ဒီးဆဲးကစၢ်ဒီးကအီထီၣ်ဂီၢ်ဆဲးဒီးပှၤဟဲအီၣ်တၢ်သ့ၣ်မတၤသ့ၣ်နီၤ, အဝဲသ့ၣ်ဟဲမၤတံာ်တာ်ကဲကဲအီၤန့ၣ်န့ၣ် ဘၣ်ဒိဆဲးကစၢ်ယံၤ ဘၣ်ဒိပှၤအီၣ်တၢ်သ့ၣ်တဖၣ်အံၤနီၤ, လၢခံန့ၣ် ပှၤဟးထီၣ်က့ၤလီၤကဘူၣ်လၢဂီၢ်က့ၤဧါနီၤ. န့ၣ်အဆိၣ်တၢ်န့ၣ်ဒီဒူၣ် ယဆိကမိၣ်တကြၢးလဲၤနုာ်လၢပှၤအီၣ်တၢ်အလီၢ်ဘၣ်နီၤ. နကွၢ်စး ပှၤအီၣ်တၢ်ဝဲလဲၤမၤဟးဂီၤဝဲလဲၤမၤလီၤလူစၢၤပှၤတၢ်အီၣ်သ့ၣ်မတၤသ့ၣ်ကၠီ နနၢ်ဟူယၤနီၤ, ကွံာ်လီၤအဝဲန့ၣ် ဟါမၢ်လီၤတဲာ်ဝံၤ အဝဲန့ၣ် ထံခွါသ့ၣ် လီခီသ့ၣ်မတၤသ့ၣ်နီၤ, မၤလီၤဃံၣ်ဝဲဒၣ် အဝဲန့ၣ် ခးစ့ၣ်နီၤသ့ၣ်နီၤ, ဟဲနုာ်လၢပှၤအီၣ်တၢ် restaurant တၢ်လီၢ်နီၤ. အိၣ်လၢန့ၣ် မၤဟးဂီၤပှၤ restaurant လၢာ်လံလၢန့ၣ်, အဝဲန့ၣ်ကဲအီၤလၢ Rochester မ့ၢ်နီၤ. လၢန့ၣ် ဝဲဆဲးဖျဲးဟးဂီၤလၢာ်လံ. ဆဲးကစၢ်မၢဟးထီၣ်မ့ၢ်နီၤ, တဲဟးထီၣ်ကွံာ်နီၤ. ပှၤအီၣ်တၢ်သ့ၣ်က့ၤကၠီနီၤ, ပှၤအီၣ်တၢ်အံၤဆ့ၣ်နီၤကဘူၣ်လၢာ်နီၤ, အဝဲဖျီၣ်ဝဲအမဲာ်ဒ်နီၤ, မၤ ပှၤလၢဟးဖျီၣ်မဲာ်ဒ်န့ၣ် နဘၣ်ပလီၢ်ဘၣ်မနုၤဃိလဲၣ်, အဝဲသ့ၣ်ပာ်ခူသူၣ်ဝဲဒၣ် identity မ့ၢ်နီၤ, မ့ၢ်မၤကမူၣ်ကမၣ်တၢ်ဒ်သိးပှၤတထံၣ်အီၤတဂ့ၤမ့ၢ်နီၤ, လီၤပျံၤဒိၣ်မးနီၤ. အဝဲအံၤန့ၣ်ကဲလၢ Daily Mail အဝဲန့ၣ်တၢ်ကစီၣ်မ့ၢ်နီၤ. ဒီးခဲအံၤန့ၣ် ယကပျးဝဲဒၣ်သုလၢအဝဲန့ၣ် Facebook page ပူၤ အဝဲန့ၣ်တနံၤညါအံၤန့ၣ်နီၤ, သကိးကလၤဝါမုၣ်တဂၤန့ၣ် share ဝဲဒၣ်မ့ၢ်နီၤ. ပှၤတဂၤအံၤန့ၣ် အမံၤမ့ၢ်ဝဲဒၣ် Clint Sebastian နီၤ, အဝဲလဲၤဝဲဒၣ်အဝဲန့ၣ်ပှၤ protest နီၤ, အဝဲန့ၣ်လၢ Arizona မ့ၢ်နီၤ, အကွဲးလၢ My experience at the BLM march today in downtown Prescott, Arizona မ့ၢ်နီၤ. ပကွၢ်စၢ်ဝဲဖဲဖဲအံၤဒ်န့ၣ် တၢ်အိၣ်သးဒ်လဲၣ်မ့ၢ်နီၤ. လၢကျဲမုၢ်ခိၣ်ဝဲအံၤန့ၣ် ကဲဒၣ် BLM protest တဖၣ်, အဝဲဆိၣ်ဝဲဒၣ်တဲ ကဲဝဲဒၣ် loser မ့ၢ်နီၤ, F loser မ့ၢ်နီၤ, ကဲဒၣ် get a job. မုၢ်ကလၢကၤဆ့ကၤ pink တဂၤန့ၣ် တဲဒၣ် Stop hating America နီၤ. ကွဲးလီၤဒၣ်ဖဲန့ၣ်ဖးဘၣ် Racism is little dick energy. လၢအံၤန့ၣ် Trump protest, Trump supporter မ့ၢ်နီၤ. အါတက့ၢ်န့ၣ် ပှၤလၢအအိၣ်လၢတၢ်ကပၤတဒုန့ၣ် ကဲဝဲဒၣ် Trump supporter မ့ၢ်နီၤ. အဝဲသ့ၣ်အီၤဒ်န့ၣ် ဆိၣ်ဝဲဒၣ် BLM တဖုန့ၣ်, ဒီး BLM လၢ အ protest တဖုဒီး ဖဲအံၤခါဒ်န့ၣ် အဖျါ peaceful လီၤမ့ၢ်နီၤ. တၢ်မုၢ်ပှၢ်မ့ၢ်ကကးဆၢကး pink န့ၣ် ကဲဝဲဒၣ် stop မ့ၢ်နီၤ, ပတုာ်က့ၤမၤလိက့ၤနတၢ်စံၣ်စိၤလၢကၠိမ့ၢ်နီၤ. USA, USA လၢန့ၣ် အဝဲန့ၣ် Trump အဝဲန့ၣ် support flag နီၤ. ကၠီဒီးကျိ, ယဆိကမိၣ်မ့ၢ်နီၤ တဖုလၢ်လၢ်ဂ့ၤသ့ၣ်ဒီး တကြၢးကၠီကျိလၢအဝဲန့ၣ် ပှၤကမျၢၢ်ကျါဒံးဘၣ်. ဘၣ်မနုၤဃိလဲၣ်နီၤ, နကဲပှၤကညီန့ၣ် နသးမ့ၢ်ပှ့ၤဒီးန့ၣ် နမၤကမၣ်တၢ်ညီလီၤမ့ၢ်နီၤ. နကွၢ်စၢ်ပှၤကီၢ်သ့ၣ်န့ၣ် အဝဲသ့ၣ်အိၣ်လၢတၢ်ကပၤလီၤ. ဘၣ်မနုၤဃိလဲၣ် အဝဲသ့ၣ်သ့ၣ်ညါဝဲဒၣ်လၢကီၢ်အမဲရကၤန့ၣ် ပှၤကိးဂၤဒဲးအိၣ်ဒီး freedom of expression မ့ၢ်နီၤ. နအိၣ်ဒီးတၢ်ခွဲးတၢ်ယာ်လၢနကတဲဖျါထီၣ်နတၢ်ဘၣ်သးအဃိသတးန့ၣ် ပှၤဆိၣ်လိာ်သးသ့ၣ်မနုၤသ့ၣ် အဝဲန့ၣ် ပၢၤကီၢ်န့ၣ် အဝဲန့ၣ် အိၣ်လၢတၢ်ကပၤလီၤ. တနုာ်လီၤတဲအါနီတမံၤဘၣ်. အဝဲသ့ၣ်ဆၢလၢတၢ်ကပၤလီၤ, လၢအဝဲတဖုတဲဒ်လဲၣ်ဒ်လဲၣ် အဝဲတဖုတဲဒ်လဲၣ်ဒ်လဲၣ် အဝဲသ့ၣ်တနုာ်လီၤတၢ်ခၢၣ်သးဘၣ်မ့ၢ်နီၤ. နာ်က့လီၤပျံၤတမံၤလၢပှၤစိာ်ဝဲဒၣ်ကျိသ့ၣ်မတၤသ့ၣ်မ့ၢ်နီၤ, ယဘၣ်ယိၣ်လၢဒ်သိး အသးမ့ၢ်ပှံၢ်ထီၣ်ဒီးပၢၤသးမ့ၢ်တနံၤန့ၣ် ကခးဘၣ်ဖုအဝဲန့ၣ် ပှၤဂီၢ်မုၢ်ဒီဖုဒီဂီၢ်မ့ၢ်နီၤ. အဃိသတးန့ၣ် နကွၢ်စၢ်မုၢ်ကၢၢ်နီၤ BLM နီၤ Black Lives Matters protester သ့ၣ်တဖၣ်နီၤ အ protest လၢ peaceful န့ၣ် အိၣ်တဖုနီၤ. ဒီးလၢမုၢ်ကၢၢ်န့ၣ် ကွၢ်လၢအခိၣ်တိတဖုန့ၣ် လီၤပျံၤဒိၣ်မးနီၤ. နုာ်လီၤလၢပှၤ restaurant ပှၤအီၣ်တၢ်လီၤနီၤ, ဆိၣ်ပှၤသးပှၢ်သ့ၣ်မနုၤ ယဆိကမိၣ်သးဒ်န့ၣ် လီၤပျံၤဒိၣ်မးမ့ၢ်နီၤ. အဃိသတးန့ၣ် တကြၢးလၢပပာ်ဃုာ်လၢပှၤတဖၣ်အံၤကျါဘၣ်နီၤ. ပှၤတဖုအံၤန့ၣ် ကီၢ်အမဲရကၤဝဲန့ၣ် အတၢ်သဘံၣ်သဘုၣ်အါမး ဘၣ်ဃးဝဲဒၣ်လၢကလုာ်ဒူၣ်ဆၢတခါအံၤနီၤ. နမ့ၢ်ကွၢ်န့ၣ် လၢအမဲရကၤကလုာ်ဒူၣ်ခဲလၢာ်အကျါန့ၣ်နီၤ ပှၤအ့ရှၢဖိသ့ၣ်တဖၣ်န့ၣ် အ smart မ့ၢ်နီၤ. စံးတၢ်န့ၣ် အဝဲသ့ၣ်တနုာ်လီၤဘှံးဘှါဘၣ်နီၤ. နကွၢ်ဒ်သိးလၢအဝဲန့ၣ် Southern မ့ၢ်နီၤ California သ့ၣ် Texas သ့ၣ်နီၤ တရူးသ့ၣ်မတၤသ့ၣ်အိၣ်ဒီဒူၣ်နီၤ နတထံၣ်လၢအနုာ်လီၤလၢပှၤဂဲၤထံဂဲၤချီအကျါဘၣ်. ဘၣ်မနုၤဃိလဲၣ် အဝဲသ့ၣ်နၢ်ပၢၢ်ဝဲနီၤ ကီၢ်အမဲရကၤန့ၣ်နီၤ ဘၣ်ဃးလၢထံရူၢ်ကီၢ်သဲးနီၤ ကလုာ်ဒူၣ်တၢ်ဂ့ၢ်တၢ်ကျိၤန့ၣ် ဘှံးဘှါဒိၣ်မးနီၤ. အဃိသတးန့ၣ် အဝဲသ့ၣ်မၤစံးဝါယ့လီၤ အဝဲသ့ၣ်မၤမုၢ်ကျိၤဝဲၤကွာ် မၤကဲဒိၣ်ထီၣ်သးလီၤနီၤ တနုာ်လီၤဘှံးဘှါဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်အိၣ်သးခဲအံၤလၢကီၢ်အမဲရကၤနီၤ protest သ့ၣ်တဖၣ်န့ၣ်နီၤ တပတုာ်နီတဘျီဒံးဘၣ်နီၤ ဒီးတၢ်ပံးပူၤတခါဝံၤတခါ တခါဝံၤတခါလီၤမ့ၢ်နီၤ. ဒီးသုကနၣ်တၢ်ကစီၣ်ဝဲအံၤနီၤ မ့ၢ်မုာ်န့ၣ် ဝံသးစူၤနီၤ သုမ့ၢ်ကွၢ် channel ဆိတဘျီန့ၣ် သးပ့ၤနီၣ် subscribe ဒီးဟ့ၣ် thumbs up ဒီးကွဲးလီၤဒၣ်သု comment န့ၣ်တက့ၢ်နီၤ. တၢ်ဘျုးကိးဂၤဒဲးလီၤ. တနံၤညါအံၤတၢ်ကစီၣ်န့ၣ် ကမ့ၢ်ဝဲဒၣ်ပှဲၤအံၤ ဒီးခဲမဟါန့ၣ် ယတ live လၢၤဘၣ် အဃိသတးန့ၣ် တဘၣ်အိၣ်ခိးဒိကနၣ်တဂ့ၤနီၤ. ခဲမဟါယတ live ဘၣ် ယက live လၢခဲမုၢ်ဆ့ၣ်လၢကၠိမ့ၢ်ထီၣ်သ့ၣ်မနုၤသ့ၣ်မတၤသ့ၣ်န့ၣ် ဒီနံၤယမၤတချုးဘၣ်လဲၤတၢ်မၤအဃိသတး ညီနုၢ်န့ၣ် ယ live လၢဟါလီၤခီမ့ၢ်နီၤ. တနံၤညါအံၤန့ၣ် ကဲဒၣ် Labor Day ယဆိကမိၣ်လၢကဟါလီၤကွဲဘၣ်ဆၣ်ဒီး မူခိၣ်စူၤဒီနံၤ အိၣ်ဟံၣ်ဒီနံၤအဃိသတးန့ၣ် တလဲၤနီတပူၤဘၣ်အဃိန့ၣ် ယ record ဒၣ် video တဖၣ်နီၤ. တၢ်ဘျုးဒိၣ်မးလီၤ. Bye bye.